ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲးမ့ၢ်နီၤ. အဝဲအံၤဒုးတနံၤညါအံၤဒုးန့ၣ် တၢ်ကစီၣ်ဒုးကလဲၤဝဲဖုၣ်ဖုၣ်လီၤ. မ့ၢ်ဝံၤလီၤဒုးန့ၣ် ပကလဲၤဒီးတၢ်ပဲာ်ထံနီၤဖးတစဲးဖိမ့ၢ်နီၤ. ဆၢကတီၢ်ခဲအံၤပသ့ၣ်ညါဝဲဒၣ်လၢ အဝဲဒၣ်တနံၤညါအံၤလၢအဝဲဒၣ်ကီၢ်မုၢ်နုာ် ကီၢ်အမဲရကၤတပၤဒုးမ့ၢ်ဝဲဒၣ် မုၢ်ဟါလီၤဆၢကတီၢ်, ဘၣ်ဆၣ်သနာ်က့ဒီး အဝဲဒၣ်တၢ်ဆၢကတီၢ်တၢ်အိၣ်သးဒုး လၢ state တဘ့ၣ်ဒီးတဘ့ၣ်ဒုးတဒ်သိးဘၣ်မ့ၢ်နီၤ, အတၢ်လီၤဆီအိၣ်ယံၤ, ထဲဒၣ်လၢ state တဘ့ၣ်ဃီမးန့ၣ် တၢ်ဆၢကတီၢ်နၣ်ရံၣ်တဒ်သိးအိၣ်ယံၤ, ဘၣ်ဆၣ်သနာ်က့န့ၣ် မ့မ့ၢ်လၢကညီကီၢ်တပၤန့ၣ် ကမ့ၢ်ဝဲဒၣ်လါအ့ဖြ့ၣ် အဝဲဒၣ် လါအ့ဖြ့ၣ် အဝဲဒၣ် 11 သီ ကဘၣ်လၢဂီၤခီလံ, မ့မ့ၢ်လၢပၤဒီးမ့ၢ်ဝဲဒၣ်လါအ့ဖြ့ၣ်သီ 10 ဒ်လီၤအဃိန့ၣ်, အဝဲဒၣ်ခဲကဲအံၤန့ၣ် တဂီၤညါအံၤနီၤ လၢအဝဲပသ့ၣ်ညါလၢဂီၤခီ 6 နၣ်ရံၣ် လၢကညီကီၢ်တပၤ လါအ့ဖြ့ၣ် 11 သီန့ၣ် သုးမီၤစိရိၤအသုးကလၢၤလၢအမ့ၢ်ဝဲဒၣ် ခလရ 275 န့ၣ် အဝဲ KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်ဒုးဖျိးက့ၤဝဲလံမ့ၢ်နီၤ, ခးဝဲဒၣ်ထီၣ်သ့စခါန့ၣ်လံ. ဘၣ်ဆၣ်သနာ်က့ သုးမီၤစိရိၤအသုးဖဲန့ၣ်န့ၣ် ခလရ 275 အသုးသ့ၣ်တဖၣ်န့ၣ် ခဲအံၤန့ၣ် ဂုၤက့ၤအခံလၢ အဝဲဒၣ် ရၤမတံတိၤနီၣ်ဂံၢ်ခံတကပၤမ့ၢ်နီၤ. ပကလဲၤသကိးဆူတၢ်ကစီၣ်, တၢ်အိၣ်သးမၤသးဒ်လဲၣ်, တၢ်ကဲထီၣ်သးအံၤဒ်လဲၣ်, ဒီး အဝဲပကတဲဒ်တၢ်ကစီၣ်ပာ်ဖျါဝဲအသိးဒုး လီၤတံၢ်လီၤ. ဘၣ်မနုၤအဃိလဲၣ်န့ၣ် အဝဲပကပဲာ်ထံနီၤဖးတစဲးဟၢဂၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်လဲၤသးဒ် အဝဲပသ့ၣ်ညါဘၣ်ဝဲဒၣ်လၢ အဝဲတၢ်လီၢ်ဟီၣ်ကဝီၤန့ၣ် ဖဲတနံၤညါအံၤန့ၣ် တၢ်ကစီၣ်ဒုးရၤလီၤသးဒီဒူၣ်လံ ယိၤတၢ်ကစီၣ်န့ၣ် ဟးထီၣ်ဆိကတၢၢ်လီၤမ့ၢ်နီၤ. လၢ The Reporter န့ၣ် ဟးထီၣ်ဆိကတၢၢ်လီၤနီၤ, ဒီးအဝဲဒၣ် တဘျုးခါညါန့ၣ် ယိၤတၢ်ကစီၣ်နာ်က့သ့ၣ် လၢကၠီၣ်တဲၣ်မဲၢ်စီးတၢ်ကစီၣ်န့ၣ် ဟးထီၣ်လံက့ၤ. အဃိတၢ်န့ၣ် လၢပယီၤတၢ်ကစီၣ်တနီၤန့ၣ် ဟးထီၣ်မ့ၢ်နီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဒၣ်ဒ်အံၤမ့ၢ်နီၤ. ပသ့ၣ်ညါဝဲဒၣ်လၢတဂီၤညါအံၤန့ၣ် အဝဲဒၣ်တချုးဒံးလၢအဝဲဒၣ် ရၤမတံသုးမီၤစိရိၤ ကိးဝဲဒၣ်လၢ အဝဲဒၣ် မြို့စောင့်တပ်ရင်း မ့ၢ်နီၤ, ခီပညီ သုးလၢအိၣ်ခိးဒၣ်ဝံၢ်တဖျၢၣ်အံၤန့ၣ် သုးမီၤစိရိၤ ခလရ 275 သုးကလၢၤအံၤန့ၣ် ဘၣ်တၢ်လဲၤစံယိၤအီၤဖဲလါအ့ဖြ့ၣ် 8 သီအခါန့ၣ် ခီပညီလၢပာ်လီၤတၢ်စုကဝဲၤ ပတခးသုဘၣ်. သုမ့ၢ်ပာ်လီၤတၢ်စုကဝဲၤဒီး ပကဟံးသုတၢ်စုကဝဲၤမ့ၢ်သုနီၢ်ကစၢ်န့ၣ် ပကပျဲပူၤ ကန့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တအဲၣ်ဒိးကနၣ်ဘၣ်. ခီဖျိလၢအဝဲသ့ၣ်တၢ်မၤလွံၢ်လွံၢ် ခီပညီတၢ်မၤလ့လ့နီၤ လၢအအိၣ်ဝဲဒၣ်လၢ အဝဲဒၣ် ကၠဲၣ်ထိၣ်တကပၤန့ၣ် ဆီလီၤသးဖဲန့ၣ်န့ၣ်နီၤ လၢဆီလီၤသးလၢဒူသထူၣ်ကီၢ်ရ့ၣ်တကပၤန့ၣ် အသုးခိၣ်ကျၢၢ်န့ၣ်နီၤ အဝဲတၢ်မူန့ၣ် ဟဲအိၣ်ဖဲန့ၣ်အဃိသတးဒီး ပသ့ၣ်ညါဘၣ်လၢအပူၤကွံာ်န့ၣ် လၢအထီၣ်သီတဂၤန့ၣ်ဟဲန့ၣ် အဝဲ ဘၣ်တၢ်ခးလီၤတဲာ်အီၤလၢကဘီယူၤပူၤသံဝဲဒၣ် မ့ၢ်ဧါ, ဘၣ်တၢ်ခးအီၤလၢ Cobra ဒီး PDF ပာ်ဖှိၣ်သးဖဲန့ၣ်. ဘၣ်ဆၣ်သနာ်က့ခဲတဂၤန့ၣ် ဟဲအိၣ်ဖဲန့ၣ်လီၤ အဝဲသ့ၣ်ဂံၢ်ဆူၣ်ဘါဆူၣ် ဒီးဝဲဒၣ်လၢကတီၤဝဲတုၤလၢ စ့ၢ်ကီးဟဲထီၣ်လူၤဝဲသ့ၣ်န့ၣ် ဒီးပှၤအိၣ်ခိးဝဲဒၣ် 2 သီ, 8 သီ, 9 သီ, သီ 11 နံၤန့ၣ် အဝဲသ့ၣ် တတူၢ်လိာ်ဝဲဘၣ်, တဒိးဖှီၣ်သးဘၣ်. ဘၣ်ဆၣ်သနာ်က့ အသုးဒ့သုးရ့ၣ်လၢအဂၤ စှၤဂၤန့ၣ် က့ၤပာ်လီၤစုကဝဲၤဒ်အိၣ်စ့ၢ်ကီးမ့ၢ်နီၤ, ဟ့ၣ်လီၤသးန့ၣ် ဒီးအဝဲသ့ၣ်တဲဝဲလၢအိၣ်ခိးအၢၣ်လီၤဝဲလၢ ကပာ်လီၤစုကဝဲၤလီၤဖဲန့ၣ်အခါန့ၣ်. ဘၣ်ဆၣ်သနာ်က့ ကတၢၢ်တၢၢ်တပာ်လီၤဝဲဘၣ်, ဒီးလၢအစ့ၢ်ကီးကဟဲထီၣ်လူၤန့ၢ်ဝဲသ့ၣ်န့ၣ်, ဒီးအသ့ၣ်သုးဝဲၤလီၢ်ခိၣ်သ့ၣ် ဒိၣ်ကတၢၢ်အသုးခိၣ်ကျၢၢ် ရိၣ်မဲခိၣ်ကျၢၢ်ခံစ့ၢ်ကီးန့ၣ် ဟဲအိၣ်ဝဲဒၣ်ဖဲမီၣ်လမၠဲၣ်န့ၣ် ကဖျဲးကၠီၤတၢ်ဒုးဒီးယါန့ၣ်. ဘၣ်ဆၣ်သနာ်က့ တုၤလၢစ့ၢ်ကီးဟဲတန့ၢ်လၢၤဘၣ်မ့ၢ်နီၤ, တၢ်စ့ၢ်ကီးန့ၣ်ကဟဲတုၤဖဲလဲၣ်မ့ၢ်ဧါ. လီၤဒီး ခဲတဂီၤညါန့ၣ် ပသ့ၣ်ညါလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် ထီၣ်မၤန့ၢ်က့ၤဝဲသုးမီၤစိရိၤသုးကလၢၤန့ၣ်လီၤ. ဘၣ်ဆၣ်သနာ်က့န့ၣ် ဖဲ တၢ်ဒုးကတီၢ်န့ၣ် ပသ့ၣ်ညါဝဲဒၣ်လၢ တၢ်ဒုးကတီၢ်န့ၣ် ပှၤလၢအဆှၢထီၣ်ဝဲသုးမီၤစိရိၤ လၢတၢ်ဘံၣ်တၢ်ဘၢန့ၣ် ဒ်ပတဲတ့ၢ်အသိးလီၤ. DKBA အကျါနာ်က့ လၢသးတလီၤပလိာ်ဃုာ်ဒီး အဝဲတၢ်ပၢၢ်ဆၢသုးဘၣ် သးလီၤပလိာ်ဃုာ်ဒီးမီၤစိရိၤန့ၣ် အိၣ်ဝဲစ့ၢ်ကီး အပှၤသ့ၣ်တဖၣ်ဆှၢထီၣ်ဝဲ, ဒီးဒ်အသိးစ့ၢ်ကီးန့ၣ် ပှၤလၢလဲၤလၢတၢ်မဲာ်ညါဒုးတၢ်သ့ၣ်တဖၣ်ထံၣ်ဝဲလၢအမဲာ်န့ၣ် လၢသုးမီၤစိရိၤ ခလရ 275 သုးကလၢၤအကျါန့ၣ် အိၣ်စ့ၢ်ကီးဒီး BGF စ့ၢ်ကီးလီၤ. ယီဃုာ်အသးစ့ၢ်ကီးလီၤ. အဝဲသ့ၣ်မ့ၢ်တခးနာ်က့သုးမီၤစိရိၤန့ၣ် ဆှၢပူၤဆှၢပျဲၤသုးမီၤစိရိၤအိၣ်ဝဲဒၣ်န့ၣ်လီၤ. ဒီးခဲအံၤရၤမတံအဝ့ၢ်ပူၤန့ၣ် BGF သ့ၣ်တဖၣ်ဘံဘူစးဃးဒိၣ်မးလီၤခဲအံၤန့ၣ် အဝဲသ့ၣ် ခီပညီန့ၣ် အဝဲသ့ၣ်ဒ်သိးဖီၣ်ဂၢၢ်ဖီၣ်ကျၢၤဝ့ၢ်ဖိစၢ်မ့ၢ်နီၤ, ခဲ BGF သ့ၣ်တဖၣ်န့ၣ် ဘံဘူစးဃးဖဲဝ့ၢ်ပူၤန့ၣ် ဒီဒူၣ်ဒီထၢလီၤ. အဃိန့ၣ် ဆၢကတီၢ်ခဲအံၤ အဝဲဘံဘူဒိၣ်မး, ဒီးသုးမီၤစိရိၤလၢ အဝဲ ခလရ 275 သုးကလၢၤဒီးအပှၤသုးဖိလၢ အဃ့ၢ်ထီၣ်က့ၤသ့ၣ်တဖၣ်အံၤန့ၣ် ခဲအံၤန့ၣ် သုးအသးဆူတိၤနီၣ်ဂံၢ်ခံ, ခီပညီရၤမတံအတိၤန့ၣ် လၢပဟဲ ဝဲပဟဲကီၢ်ချၢအခါဒီး အိၣ်ဒၣ်နမ့ၢ်အိၣ်ဒံးတိၤတဘိလီၤမ့ၢ်နီၤ, လၢပသ့ၣ်ညါန့ၣ် ဒီးတိၤနီၣ်ဂံၢ်ခံန့ၣ် အိၣ်ထီၣ်ဒီးတဘိယါန့ၣ်မ့ၢ်နီၤ, ကအိၣ်ဝဲဒၣ်လၢထံလီၤသ့းဖီခိၣ်တစဲးဖဲန့ၣ်မ့ၢ်နီၤ, ဒီးတိၤနီၣ်ဂံၢ်ခံအီၤဒုန့ၣ် အဝဲန့ၣ် အဝဲပသ့ၣ်ညါလၢ ထံလီၤသ့းအီၤ မ့ၢ်ထံလီၤသ့းလၢအဝဲဒၣ်ဘူးလၢမဲၢ်လးဒဲကဝီၤခါန့ၣ်မ့ၢ်ဘၣ်နီၤ, ထံလီၤသ့းလၢဘူးအိၣ် 101 လီၢ်လံၤလၢညါန့ၣ်, ဖဲန့ၣ်န့ၣ် ပသ့ၣ်ညါဝဲဒၣ်လၢတိၤနီၣ်ဂံၢ်ခံတကပၤန့ၣ် အဝဲဒၣ်သုးမီၤစိရိၤန့ၣ် ဃ့ၢ်လီၤ ဃ့ၢ်စံၣ်ဝဲဒၣ်လၢတပၤန့ၣ်, ဖဲစံၣ်လၢတပၤန့ၣ် ပသ့ၣ်ညါဝဲဒၣ်လၢကၠီၣ်တဲၣ်သုးနာ်က့ လၢကီၢ်စဲၣ်တပၤန့ၣ် အိးထီၣ်အဝဲဒၣ် အိၣ်ဒီးတၢ်ဘံၣ်တၢ်ဘၢဝးဝးလီၤ. သနာ်က့တိၤနီၣ်ဂံၢ်တၢန့ၣ် တၢ်အိးန့ၢ်ဝဲကမျၢၢ်ထံဖိကီၢ်ဖိအကျဲလၢကစံၣ်ပှဲၤမ့ၢ်နီၤ, သနာ်က့မီၤစိရိၤသုးတလဲၤဝဲလၢကျဲတပၤန့ၣ်ဘၣ်, ကျဲတပၤအံၤဘၣ်မ့ၢ်နီၤ, လၢနီၣ်ဂံၢ်တၢတဘိန့ၣ် လၢလိၤလိၤဒီးအဝဲဒၣ်မဲၢ်တီဒီးအဝဲဒၣ်ပကတဲလၢမ့ၢ်ဝံၤဒ်န့ၣ် ခီ ခီပညီမဲၢ်စီၤမ့ၣ်အူဒံးလိၤလိၤတဘိန့ၣ် မၤဝဲဒၣ်လၢဘူးလၢမဲၢ်ပာ်တဘိန့ၣ် အဃိန့ၣ် အဝဲသ့ၣ်လဲၤလီၤလၢတဘိန့ၣ် အဝဲစံၣ်ဝဲန့ၣ် အဝဲဒ်သိးကခီဝဲဆူကၠီၣ်တဲၣ်ကီၢ်န့ၣ် ကၠီၣ်တဲၣ်သုးန့ၣ် ဒ်ညီနုၢ်အသိးလီၤ. အီၣ်န့ၢ်ဝဲသ့ၣ်ကျဲလီၤမ့ၢ်နီၤ. အဝဲသ့ၣ်မ့ၢ်စံၣ်ဒီးတၢ်စုကဝဲၤနာ်အံၤန့ၣ် ပှၤအီၣ်န့ၢ်ဝဲကျဲအဃိတၢ်န့ၣ် လၢဝ့ၢ်ပူၤတၢ်ဒုးတၢ်ယၤဆၢကတီၢ်န့ၣ် BGF နာ်က့ တနီၤန့ၣ်ဟံးတၢ်ဘံၣ်တၢ်ဘၢ တနီၤန့ၣ် မၤဘံဘူသးဒီးပယီၤသုးန့ၣ်ပၣ်ဝဲလီၤ. အဝဲဒၣ်ပမ့ၢ်တဲလၢတၢ်တိၤလၢနီၤ အဝဲသ့ၣ်သုးမ့ၢ်မံၤအိၣ်လီၤမ့ၢ်နီၤ တၢ်မ့ၢ်ဝဲထံၣ်လၢဝဲမဲာ်တဲအဝဲလီၤတံၢ်လီၤမ့ၢ်နီၤ. တပၣ်ဝဲဒုးတသ့ဘၣ်နီၤ ယဲၢ်တဂၤတၢ်ဆိကမိၣ်စ့ၢ်ကီး သနာ်က့န့ၣ်မ့ၢ်သံကွၢ်လၢအခိၣ်အနၢ်ဒီး ဒီးအတၢ်ပှၤယွၤထီၣ်ဝဲ ပှၤကတိၤတၢ်ပၢလၢမဲအ့ၣ်ပျံၤသွဲၣ်ဘၣ်ဒီး ကလံကလီဝဲဒၣ်ပြဲးပြဲးပြဲးန့ၣ်မ့ၢ်နီၤ. သနာ်က့န့ၣ် တၢ်နံၣ်ပှဲၤအံၤန့ၣ် အသ့ၣ်စးမ့ၢ်အိၣ်န့ၣ် ခးပယီၤဖးယံာ်လံမ့ၢ်ဧါ. တၢ်သ့ၣ်စးမ့ၢ်တအိၣ်ဘၣ်န့ၣ် အိၣ်ဒၣ်လၢ ပကတဲတဲညီတၢ်ကတိၤလၢမ့ၢ်အီၣ်ဘၣ်မးလီၤ အဝဲကမၤလၢအခုၣ်လီၤမ့ၢ်နီၤ. တခီလၢအထုးဖးက့ၤအသး စးထီၣ်လၢပမ့ၢ်တဲတၢ်ကတိၤလၢ DKBA ကၠိန့ၣ် တုၤလၢလီၤဖးန့ၣ် အထီၣ်သုးကလဲၤန့ၢ်ဝဲဖျၢၣ်လဲၣ်. DKBA မ့ၢ်ဂ့ၤ အဝဲဒၣ် BGF မ့ၢ်ဂ့ၤ PC မ့ၢ်ဂ့ၤ ပမ့ၢ်တဲလၢ KTLA န့ၣ် ဘိးစၢ်လိထီၣ်န့ၣ်သ့ၣ်ဘီဘိစခါလၢညါန့ၣ် ထီၣ်ဝဲန့ၣ်တဖျၢၣ်ဒံး ပတဲဒ်န့ၣ် အဃိန့ၣ် အဝဲန့ၣ်ဒံး လၢအဝဲတဖၣ်န့ၣ် နကးဝဲတထီၣ်န့ၢ်နီတဖျၢၣ်ဘၣ်. သနာ်က့န့ၣ် ပတပာ်ဒ့ၣ်ပာ်ကမၣ်ဘၣ်. ဘၣ်ဆၣ်သနာ်က့န့ၣ် လၢတၢ်ကမၤလီၤပှီၢ်သုးမီၤစိရိၤအဂံၢ်လၢကတဲာ်အဂီၢ်အံၤန့ၣ် နမ့ၢ်လဲၤမၤဘၣ်ထွဲနသးဒီး သုးမီၤစိရိၤဒ်အံၤဒုး အဝဲဒၣ်န့ၣ် ဒ်သိးနဒုးကသါန့ၢ်သုးမီၤစိရိၤအကျဲလီၤမ့ၢ်နီၤ. ခီပညီန့ၣ် ယံာ်လၢငါလၢ်လီၤ ပယီၤတဲဝဲမ့ၢ်နီၤ သးတပာ်ယီၤသးတပာ်ယီၤအံၤလီၤမ့ၢ်နီၤ. အဃိတၢ်ဒီးဟီၣ်ကဝီၤခဲအံၤန့ၣ် ဒ်သိးရၤမတံအဝ့ၢ်အီၤဒ်န့ၣ် အဝဲတၢ်ဂ့ၢ်ကီဖးဒိၣ်န့ၣ်ညါ ခဲလီၤဂာ်ဒ်သိးလၢ BGF ဒ်န့ၣ် အဲၣ်ဒိးပၢဝဲဒိၣ်စဲးယဲန့ၣ်မ့ၢ်နီၤ. နဘၣ်သးပၢယဘၣ်သးပၢ ဘၣ်မနုၤအဃိလဲၣ် ဟီၣ်ကဝီၤဝဲန့ၣ် လၢယသ့ၣ်ညါထွဲဒီးပှၤအါဂၤဒီးလီၤကီလီၤ တၢ်ကရၢကရိဝဲဖုးလဲၣ်ဒၣ် ဘၣ်မနုၤအဃိလဲၣ်န့ၣ် မုၢ်ကျိၤဝဲၤကွာ် ကီၢ်ဆၢ အဝဲ စီးပွားရေးဇုန် ဒိၣ်ကတၢၢ်ဖဲန့ၣ် အဃိန့ၣ်ဒုး အဝဲဒၣ်ဘၣ်တဘၣ်န့ၣ် ကပာ်ဂုာ်တၢ်လိာ်သးဒ်ပတယာ်တဘၣ်ဒံးဘၣ်မ့ၢ်နီၤ. သနာ်က့ခဲခဲအီၤဒ်န့ၣ် လၢတၢ်နၢ်ပၢၢ်အဖီခိၣ်အီၤဒ်န့ၣ် မီၤစိရိၤအပၢၤကီၢ်တနီၤန့ၣ် အိၣ်တီၢ်ဒံးဝဲဒၣ်ဖဲဝ့ၢ်ပူၤဒံး အိၣ်တီၢ်ဒံးဝဲဖဲဝ့ၢ်ပူၤဒံး အိၣ်ခီပၢၤကီၢ်ရူတဖၣ် သနာ်က့န့ၣ် အကမၤဒံးတၢ်ခွဲးတၢ်ယာ်တအိၣ်ဘၣ်မ့ၢ်နီၤ. သနာ်က့အီၤဒ်န့ၣ် လၢမီၤစိရိၤသုးဒုးဂုာ်ကျဲးစၢးဆှၢထီၣ်ဝဲအစ့ၢ်ကီးလဲၤလိၤလီၤမ့ၢ်နီၤ လၢကထီၣ်မၤန့ၢ်က့ၤရၤမတံအဂီၢ်န့ၣ် ဖဲန့ၣ်အခါန့ၣ် တၢ်မ့ၢ် တတဲတၢ်ဒိနခးဒုးနခးလဲၤလိၤလီၤ. သနာ်က့ပှၤလၢအဝဲတဖၣ်န့ၣ် တၢ်ကရၢကရိလၢဂၤ ပမ့ၢ်တဘျုးစၢၤနၤဘၣ်ဒီး မ့ၢ်ခီအီၤန့ၢ်နၤကျဲယဲဒီး နမၤတပှဲၤယံၢ်ဘၣ်မ့ၢ်နီၤ. အခီပညီန့ၣ် ဖဲမီၤစိရိၤစံၣ်တၢ်ဘျီဝဲအံၤန့ၣ် BGF မ့ၢ်ပဲာ်စၢၤဝဲဖဲန့ၣ်ခဲလၢာ်ခဲဆ့န့ၣ် ပယီၤန့ၣ် အကတၢၢ်ဖဲန့ၣ်လံ အဂံၢ်စံၣ်တဘၣ်နီတကၠိၢ်လၢၤဘၣ်မ့ၢ်နီၤ. တစံၣ်ဘၣ် အခီပညီန့ၣ် အီၤန့ၢ်ဝဲကျဲတနီၤဘၣ်နီၤ. အီၤန့ၢ်ဝဲကျဲတဲလိၤလိၤလီၤ. အဝဲန့ၣ်ပှၤမ့ၢ်တဲတဲဒၣ်ဝဲ တဲတၢ်လိၤလိၤလီၤ. မ့ၢ်တအီၤန့ၢ်ဝဲကျဲအစံၣ်တပူၤဘၣ် နကလဲၤစံၣ်ဝဲလဲၣ်မ့ၢ်ဧါ. နအိၣ်လၢအဝဲဒၣ်ကျဲခိၣ်ထီးလိၣ်ဝဲတပၤ လၢအဝဲညံၤဒီးကျဲဟးထီၣ်န့ၣ် နကဟဲစံၣ်ဃီၤလၢဝ့ၢ်ပူၤအံၤန့ၣ် နကဘၣ်ခီဃီၤလၢကီၢ်ဆၢအံၤန့ၣ် နကဘၣ်ဟဲခွဲးခွးဝဲန့ၣ် ပှၤမ့ၢ်တိၢ်တ့ၢ်လီၤနၤဖဲန့ၣ်မ့ၢ်နီၤ. ပတဲဒိ KNA ဧါ KNA လၢကိးသး KNA ဖုမ့ၢ်ခးတံၢ်ဒီးဖဲန့ၣ် လၢဖုမ့ၢ်ခးတံၢ်ဒီးန့ၣ် အကလဲၤစံၣ်ဝဲဖဲလဲၣ် အကဘၣ်ပာ်လီၤကျိလီၤ. ခီဖျိလၢ လၢတပၤန့ၣ် ပှၤထီၣ်ခးလံ သနာ်က့လၢတပၤအိးထီၣ်ကျဲလီၤဒုန့ၣ် အဝဲသ့ၣ်စံၣ်ပူၤလီၤမ့ၢ်နီၤ. တၢ်လၢတပိၢ်အဂံၢ် စူးပ့ၤခိၣ်စူးမိၢ်မကၢ်နီၤ ပယီၤတဲဝဲဒၣ်မ့ၢ် အဂံၢ်မ့ၢ်အိၣ်ထီၣ်တဘိန့ၣ်န့ၣ် တညီဘၣ်. နသူၣ်လီၤဝဲတပိၢ်တခိၣ်န့ၣ် မ့ၢ်တနၤယၤဘၣ်. နဒွဲၣ်လဲၤဖီခိၣ်တၢ်လီၤ ကျီတဲာ်အဂံၢ်တဂ့ၤန့ၣ် နီတနံၣ်ဒီးန့ၣ် နဃုပူၤန့ၣ် နတပိၢ်ဟဲပှဲၤထီၣ်န့ၣ် နကျါတန့ၢ်ဘၣ်တဲနၤ နဘၣ်မၤတုၤလၢအဂံၢ်တဲာ်လီၤ. အဃိန့ၣ် အဝဲဒၣ်မ့မ့ၢ်ဒ်အံၤန့ၣ် ဘျၣ်လၢ်အိၣ်ဝဲဒၣ်လၢပယီၤသုးန့ၣ် ကဟဲထီၣ်က့ၤသ့န့ၣ်လီၤ. သနာ်က့ဒီး တၢ်ဂ့ၢ်တၢ်ကျိၤခဲအံၤဒ်န့ၣ် ရၤမတံဝ့ၢ်ဒီး ပကတဲမးလၢပှၤတၢ်ပၢၢ်ဆၢဖိသ့ၣ်တဖၣ်ဒီးမၤဝဲန့ၢ်လံ. သနာ်က့ဒီးခဲအံၤန့ၣ် ဘံဘူစးခးဒံးလီၤ. လၢတၢ်ကဖီၣ်ဂၢၢ်ဖီၣ်ကျၢၤဒီးလီၤဆဲးခဲဒီး BGF ထံဆိဝဲမ့ၢ်နီၤ. အဝဲ BGF KNA တဖုန့ၣ်မ့ၢ်နီၤ ထံဆိဝဲ ထံဆိဝဲအဃိန့ၣ် တၢ်အိၣ်သးဒီးကဆဲးလဲၤဒံးအသးဒ်န့ၣ် ပကအိၣ်ခိးကွၢ်ဒံးမ့ၢ်နီၤ. တၢ်ကစီၣ်န့ၣ် update ဆိသးတုၤဖဲဒၣ်လီၤ. ဒီးခဲအံၤနာ်က့ မီၤစိရိၤတကပၤနာ်က့အီၤဒ်န့ၣ် လၢရဲၣ်ကျဲၤဒုးယၤတကပၤနာ်က့န့ၣ် ကျဲတဘိဘိလၢကမၤဝဲဒီးကမၤဝဲလီၤ. ခီပညီန့ၣ် အီၣ်တသ့ဃါလၢမဲာ်ဒီးကသူဝဲတခါခါလီၤမ့ၢ်နီၤ. ခီပညီ ထီၣ်က့ၤမ့ၢ်တန့ၢ်ဝဲန့ၣ် မ့ၢ်ဘၣ်တၢၢ်လီၤ မ့ၢ်ပိၢ်ဒီးကဘၣ်တၢၢ်လီၤလီၤဒ်န့ၣ်မ့ၢ်နီၤ. အဃိတၢ်န့ၣ်ဒုးကျဲအိၣ်လီၤ. သနာ်က့ဖဲလါ အဝဲလါအ့ဖြ့ၣ် 11 သီ ဂီၤခီ 6 နၣ်ရံၣ်ဒုး ပသ့ၣ်ညါလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး အဝဲဒၣ် PDF ဒီးကဝဲတၢ်ပၢၢ်ဆၢသုးပာ်ဖှိၣ်တဖၣ်ဒီး ထီၣ်မၤန့ၢ်ဝဲသုးမီၤစိရိၤ ခလရ 275 သုးကလၢၤလီၤတံၢ်လီၤဆဲးလံန့ၣ်လီၤ. အဃိတၢ်န့ၣ် ခဲအံၤအီၤဒ်န့ၣ် မီၤစိရိၤသုးသ့ၣ်တဖၣ်ဒ်န့ၣ် ကစံၣ်ဝဲဖဲလဲၣ်, ဒီးလဲၤတုၤဒံးဖဲလဲၣ်အီၤဒ်န့ၣ် အဝဲစံၣ်အကျါန့ၣ် ပၣ်ဃုာ်ဒီးတၢ်မၤလၢလဲၤတၢ်မၤမူစ့ၢ်ကီးမ့ၢ်နီၤ. အဃိန့ၣ် လၢပှၤဒုးတၢ်ဖိတၢ်မဲာ်ညါလၢဃုာ်ဝဲတဖၣ်န့ၣ် တဲဝဲဒၣ်နီၤ, လၢတၢ်ဒုးကတီၢ်ဒၣ်လဲာ်န့ၣ် ပၣ်ဃုာ်စ့ၢ်ကီးဒီး KNA အပှၤတဖၣ်န့ၣ် ဘံဘူစးဃာ်ဝဲလီၤ. ဖဲမဟါကၢၤပထံၣ်လီၤ ပထံၣ်လၢ ပှၤဆၢန့ၢ်တၢ်ဂီၤမူတခါန့ၣ် ယကွၢ်ထံထံလီၤမ့ၢ်နီၤ. တဲဝဲဒၣ်လၢအမၠၣ်ဝတံၤပူၤန့ၣ် အကီၢ်သူလ့ၤသုးဟးထီၣ်ဒိၣ်တမ့ၢ်ဘၣ် အိၣ်ဒၣ် BGF သုးလီၤ. သနာ်က့လၢတိၢ်နီၣ်ဂံၢ် 1 အဆၢလၢ်န့ၣ်ဒုး ပသ့ၣ်ညါလၢဖဲန့ၣ်ဒုး အပီသးဒုးအိၣ်မ့ၢ်နီၤ. တိၢ်နီၣ်ဂံၢ် 1 ဖီလာ်ဒုး အဝဲန့ၣ် KNA မ့ၢ်ဂ့ၤ KNLA မ့ၢ်ဂ့ၤ တနီၤဒီးအဝဲဒၣ် DKBA ပှၤတနီၤ လၢခီပညီလၢ အဝဲသ့ၣ်ခိးစၢၤဝဲတၢ်ဘံၣ်တၢ်ဘၢ လၢဒ်သိးလၢကမျၢၢ်တဖၣ်အဂီၢ်ဒ်မ့ၢ် အဝဲတပၤန့ၣ်အိၣ်. သနာ်က့ DKBA လၢတသးလီၤပလိာ်ဃုာ်လၢအံၤတပၤဘၣ် လၢကွၢ်လၢတၢ်အိၣ်သးဖီခိၣ် ဒီးပမ့ၢ်က့ၤကွၢ်တၢ်အိၣ်သးန့ၣ်အီၤဒ်န့ၣ် DKBA လၢ DKBA န့ၣ်အိၣ်ခံဖုမ့ၢ်နီၤ, အိၣ်ဝဲဒၣ်လၢအဝဲဒၣ် DKBA လၢပီၣ်ထီၣ်မူတဖု, ဒီး DKBA လၢအဝဲဒၣ်အကၠိပျုၢ်တဖုခံဖုမ့ၢ်နီၤ, ခီပညီ DKBA ထူလံၤတဖုလၢတဖု, သနာ်က့လၢအဝဲတဖုန့ၣ်ဒုး တမၤစိၤမၤစဲၤသးနီတကၠိၢ်ဘၣ်သနာ်က့န့ၣ် အဝဲအိၣ်ဒၣ်ကျိၤကျါလီၤ, လၢအိၣ်ဒၣ်ကျိၤကျါသနာ်က့န့ၣ် ဆှၢတၢ်ဆှၢလီၤစ့ၢ်ကီးသုးမီၤစိရိၤစ့ၢ်ကီးလီၤမ့ၢ်နီၤ, သနာ်က့ဒုး ကၠီၤသုကၠီၤဝါတပယၢၤထီၣ်မံၤဘၣ် ပှၤကျဲၤဒုးကျဲၤချုးလွံၢ်ဂၤလံ တညီလိၤလိၤန့ၣ် လၢသုးက့တၢသုးက့ယဲၢ်ကဆိးလၢနပာ်တဒူၣ်န့ၣ်, သနာ်က့လၢအခးပယီၤန့ၣ်ခးလီၤ, လၢယဒီးအိၣ်လၢပိာ်ကၠီၤတဲၣ် တၢ်စုဒုၣ်စုတီၤဖီလာ်ဘၣ်န့ၣ် သဒၣ်လဲာ်လိၤလီၤလၢကီၢ်ကရ့ၣ်တပၤန့ၣ် ဟ့ၣ်လီၤသးခးလဲာ်လိၤ ဒီးမ့မ့ၢ်လၢအအိၣ်ဝဲလၢ ဘိၣ်စဝဲဘိၣ်အ့ဝါထၢတပၤနာ်က့သ့ၣ်ဒီး ပမ့ၢ်တဲန့ၣ် ဂဲၤဆၢထၢၣ်ဃုာ်ဒီးအဝဲ KNLA ဒီးမၤသကိးတၢ်ဃုာ်ဝဲလီၤ. သနာ်က့လၢတသးလီၤပလိာ်ဘၣ်, အဝဲသ့ၣ်နာ်က့တၢ်ကရၢကရိတဖုဃီလီၤ မၤသကိးဒီးမီၤစိရိၤဘၣ်န့ၣ်မၤလီၤ. ဘၣ်မနုၤအဃိလဲၣ် အိၣ်ဒံးလၢ တၢ်ပတုာ်တၢ်ခးတၢ်လဲၤကျဲဒီး အဝဲသ့ၣ်မၤထွဲဝဲအိၣ်ဒံးလီၤမ့ၢ်နီၤ. အဝဲန့ၣ်မ့ၢ်စ့ၢ်ကီးလီၤဒ်န့ၣ် အဃိတၢ်န့ၣ် အဝဲ သနာ်က့လၢတၢ်အိၣ်သးအဖီခိၣ်ခဲအံၤဒ်န့ၣ် ပကကွၢ်ဒံး ဝ့ၢ်ပူၤတၢ်အိၣ်သးကလဲၤစဲးသးဒ်လဲၣ် ကမျၢၢ်ကဘၣ်ကစဲးလဲၤသးဒ်လဲၣ် သနာ်က့ဒ်ယဆိကမိၣ်တညီဒံးဘၣ်လၢ ကဆီလီၤဝ့ၢ်မ့ၢ်ကပၢကပြးမ့ၢ်တၢခံသၢဖျါဖျါဖျါဒ်တသ့ဘၣ်. တၢ်သ့ၣ်တဖၣ်ဒီးကဘၣ်လဲၤသးကဘၣ်ညံၣ်ညါလီၤသးဖးဒိၣ်န့ၣ်မ့ၢ်နီၤ. ခီပညီနၤလၢစုကဝဲၤ ယၤလၢစုကဝဲၤ နၤလၢယတၢ်ကရၢ ယၤလၢယတၢ်ကရၢကရိဒီး ဘၣ်တဘၣ်န့ၣ်လၢအဘၢၣ်စၢၤန့ၣ် ပယီၤကက့ၤန့ၢ်က့ၤတၢ်သ့ မ့ၢ်တၢ်ပလီၢ်မ့ၢ်နီၤ ပတဆၢန့ၢ်ဘၣ်သနာ်က့န့ၣ် တၢ်လၢကဲထီၣ်တ့ၢ်သးအါတက့ၢ်မ့ၢ်နီၤ အဝဲန့ၣ် အဝဲလီၤပျံၤဒိၣ်မး အဃိတၢ်ဒီး ပမ့ၢ်တဲလၢတၢ်ကတိၤလၢမ့ၢ်တၢ်သးခုတခါ သနာ်က့ဒီး တၢ်သးခုအဖီခိၣ်န့ၣ် တၢ်သးအုးကပိာ်ထွဲထီၣ်ခံစ့ၢ်ကီး ဘၣ်မနုၤအဃိလဲၣ် လၢပှၤကညီလၢသုးမုၢ်ဒိၣ်မ့ၢ်လၢဟ့ၣ်လီၤသးသ့ၣ်တဖၣ်စ့ၢ်ကီးန့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတကူာ်အိၣ်ဝဲလီၤ. ခံခီခံပၤတၢ်ခးလီၤသးအဃိန့ၣ် လၢပှၤလၢမၤနၢၤတၢ်တဖၣ်အဂီၢ်ဒီး ကမ့ၢ်တၢ်သူၣ်ဖှံသးညီ တၢ်သးမၤနၢၤ ပပာ်လုၢ်ပာ်ပှ့ၤသနာ်က့ ပှၤလၢလုၢ်ဒိၣ်ပှ့ၤဒိၣ်န့ၣ် မ့ၢ်ပှၤလၢဟ့ၣ်လီၤသး သးသမူမ့ၢ်ဂ့ၤ နီၢ်ခိက့ၢ်ဂီၤမ့ၢ်ဂ့ၤ သံဂ့ၤတသံဂ့ၤသ့ၣ်တဖၣ်မ့ၢ်ဂ့ၤ မ့ၢ်ပှၤလၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ပှၤလၢဂုာ်ကျဲးစၢး ဒုးပူၤဒုးဖျဲးထီၣ်က့ၤဒုၣ်ဒါသ့ၣ်တဖၣ်ဒီး မ့ၢ်ပှၤလၢ အဝဲပကပျံၤဒိၣ်ကတၢၢ်လၢခီပညီန့ၣ် အဝဲလၢပဖံးပညၣ်ကျါန့ၣ် မ့ၢ်လၢာ်လၢလီၤပျံၤဒိၣ်ကတၢၢ်န့ၣ် ပဘၣ်ပလီၢ်သးဒိၣ်န့ၢ်ဒုၣ်ဒါဒံးမ့ၢ်နီၤ. အဃိတၢ်န့ၣ် ပမ့ၢ်က့ၤကွၢ်လၢပှၤကညီလီၢ်ခၢၣ်သးလီၤပှီၢ်တတၢန့ၣ် တမ့ၢ်ထဲလၢဒုၣ်ဒါအတၢ်ဟူးတၢ်ဂဲၤဘၣ်. လၢပှၤကညီဖိအကဒဲကဒဲအဖီခိၣ်အဃိန့ၣ် တဖျါမဲာ်န့ၣ် ဘၣ်တၢ်ပာ်တီၢ်က့ၤပှၤလၢတၢ်ထံၣ်တလီၤက့ၤဝဲလၢဟီၣ်ခိၣ်ဒီဖျၢၣ်စ့ၢ်ကီးန့ၣ် ပကြၢးသ့ၣ်နီၣ်ထီၣ်က့ၤတၢ်သ့ၣ်တဖၣ်မ့ၢ်တၢ်လၢလီၤပျံၤဒိၣ်ကတၢၢ်လီၤ. ခီဖျိပှၤလၢသူၣ်ထီၣ်န့ၢ်ဝဲဒၣ်သုးမီၤစိရိၤအခီၣ်တဃာ်န့ၣ် အိၣ်လၢပှၤကညီကျါအဃိန့ၣ် မ့ၢ်တၢ်လၢလီၤပျံၤဒိၣ်မးနီၤ. အဃိတၢ်န့ၣ် တဲလၢတၢ်ကတိၤလၢလၢရၤမတံဝ့ၢ်ဒီး ခဲဒုးတၢ်ပၢၢ်ဆၢသုးမၤနၢၤဝဲလံ အိၣ်တ့ၢ်က့ၤလၢမီၤစိရိၤတဖၣ်ဒီးကသူန့ၢ်ဝဲလၢကလံၤသုးကျဲလီၤမ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ် ပကစဲးခိးကွၢ်ဒီးတၢ်ကစီၣ်လၢခါလၢကဟဲ တၢ်အိၣ်သးကမၤဒ်သိးလဲၣ် က update ဒီးအသးဒ်လဲၣ် ဒီးကမျၢၢ်တၢ်အိၣ်သးဒ်လဲၣ်ဒ်န့ၣ် ပကစဲးကွၢ်ကဒီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တဲပၠးဝဲဒၣ်ဒီပုၢ်ဒီဝဲၢ်ထဲန့ၣ်လီၤမ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.